ဟါလၢအဂ့ၤ ကိးဒံနီၢ်ဂၤဒဲး, အိၣ်ဆူၣ်အိၣ်ချ့ မၤန့ၢ်အီၣ်ကဲပူၤဒုၣ်ပူၤဒါနီၤ, ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်, သုတထံၣ်ဘၣ်ယဲထီၣ် live တၢ်ကစီၣ်ဘၣ်န့ၣ် တဘျုးသီလံနီၤ, တထံၣ်ဘၣ်သုမဲာ်သးတဘျုးသီလံနီၤ. တဟါညါအံၤန့ၣ် ယအဲၣ်ဒိးဟ့ၣ်ခီဟ့ၣ်နီၤဝဲဒၣ်နီၤ, တၢ်ဂ့ၢ်ဘၣ်ဃးလၢပှၤမ့ၢ်က့ၤဟးလၢယိၤကီၢ်န့ၣ် ကဘၣ်ကတဲာ်ကတီၤသးဒ်လဲၣ်မ့ၢ်နီၤ. ဘၣ်မနုၤဃိလဲၣ်, တုၤဃီၤဝဲဒၣ်လၢ November, December, January ဖဲန့ၣ်န့ၣ် ပှၤက့ၤလီၤလၢယိၤကီၢ်န့ၣ် အိၣ်ဝဲဒၣ်အါမးနီၤ, ပှၤက့ၤလီၤလၢယိၤကီၢ်အါမးဒီး ထဲလီၤလၢနကွၢ်ထဲလီၤလၢပှၤကညီန့ၣ် က့ၤလီၤလၢအဝဲန့ၣ် အကယၤညါန့ၣ် ပတဲဝဲဒၣ်သ့ ဘၣ်သ့ၣ်သ့ၣ်အိၣ်လၢအကထိဘၣ် ပတဲတဘၣ်ဘၣ်နီၤ, နာ်က့ ဖးအါညါ ဖးအါညါ, ဒီး နဆိကမိၣ်စ့ၢ်ကီးဝဲဒၣ် တၢ်လၢ ကၠီၣ်တဲၣ်ကီၢ်နီၤ, Thailand န့ၣ်မ့ၢ်ဝဲဒၣ် tourist destination နီၤ, မ့ၢ်ဝဲဒၣ် ပှၤလဲၤဟးလိာ်ခိၣ်လိာ်ကွဲနီၤ, ဒ်သိးပှၤလၢကီၢ်ယူရပၤ ပှၤလၢအမဲရကၤသ့ၣ် ကလၤဝါသ့ၣ်လဲၤဟးဝဲဒၣ်အါကတၢၢ် လၢမတၤဒ်ဃိလဲၣ်နီၤ. တၢ်လၢကၠီၣ်တဲၣ်ကီၢ်န့ၣ် အမံၤဒိၣ်ဝဲဒၣ်လၢအဝဲန့ၣ် ပကတဲဒ်လဲၣ်နီၤ, ပိာ်မုၣ်ပိာ်မၢၤမ့ၢ်ဧါနီၤ, ပကတဲဒ်ဒီး သုကနၢ်ပၢၢ်လီၤ. ဒ်န့ၣ်အသိး တၢ်ဂၤလၢအမံၤဒိၣ်အိၣ်စ့ၢ်ကီးစ့ၢ်လီၤမ့ၢ်ဧါနီၤ, လၢတၢ်လဲၤဟးလိာ်ခိၣ်လိာ်ကွဲဧါနီၤ, လၢတၢ်လဲၤကွၢ်ဒိဝဲဒၣ် ပတဲဒ်လဲၣ် တၢ်စံၣ်စိၤနုာ်တၢ်လီၢ်တၢ်ကျဲသ့ၣ်တဖၣ်မ့ၢ်ဂ့ၤနီၤ, ဒီး ဒ်သိး nature နီၤ, လဲၤဟးလၢကဆီဒဲဧါ, လဲၤဟးလိာ်ခိၣ်လိာ်ကွဲဒ်န့ၣ်သ့ၣ်တဖၣ်အဃိန့ၣ် ယိၤကီၢ်နီၤ, အဝဲန့ၣ် မ့ၢ်ဝဲဒၣ် tourist destination လၢပှၤလဲၤဟးက့ၤဟးအါမးဒီးခဲအံၤန့ၣ် ယထံၣ်ဘၣ်ဝဲဒၣ်တၢ်ကီတၢ်ခဲညီနုၢ်ကဲထီၣ်ဝဲဒၣ်တၢ်လၢပကတဲဒ်လဲၣ် stress မ့ၢ်နီၤ, ဒ်သိးကဲထီၣ်တၢ်ခိၣ်သးဃံဆါနီၤ, လၢပှၤမ့ၢ်ကက့ၤလီၤန့ၣ်နီၤ, တၢ်ခဲလၢာ်ခဲဆ့မ့ၢ်တဘၣ်လီၢ်ဘၣ်စးန့ၣ် ကဲထီၣ်ဝဲဒၣ်တၢ်ကီတၢ်ခဲအါမးအဃိသတးန့ၣ်နီၤ, ဒီပုၢ်ဝဲၢ် လၢသ့ၣ်ညါပာ်စၢၤအိၣ် ဘၣ်ဆၣ်ဒီးပကဟ့ၣ်ခီဟ့ၣ်နီၤဒီး ဒုးသ့ၣ်နီၣ်လိာ်သးနီၤ, ဒီးပှၤလၢမ့ၢ်တက့ၤလီၤဒ်နီတဘျီဘၣ်ဒီး ဒ်သိးခါဆူညါဒီး အဝဲသ့ၣ်ဟး share ဝဲဒၣ်နီၤ, တၢ်သ့ၣ်တဖၣ်အံၤကသ့ဝဲဒၣ်အဂီၢ်န့ၣ်လီၤနီၤ. ကဲနီၤ, အဆိကတၢၢ်န့ၣ်နီၤ, နမ့ၢ်ကက့ၤဝဲဒၣ်လၢယိၤကီၢ်န့ၣ် နကဘၣ်ကတဲာ်ကတီၤသးဒ်လဲၣ်နီၤ. မ့ၢ်ပှၤတနီၤနီၤဒ်န့ၣ် က့ၤဝဲဒၣ်လၢ travel document သ့ၣ်ကအိၣ်နီၤ, ဘၣ်ဆၣ်ဒီးပထံၣ်ဒၣ်လၢပှၤလၢအက့ၤဝဲဒၣ် နက့ၤလၢ travel document ဂ့ၤ, နက့ၤလၢအဝဲန့ၣ် visa ဂ့ၤသ့ၣ်န့ၣ်နီၤ, နမ့ၢ်က့ၤအိၣ်အါန့ၢ်ဒံးဝဲဒၣ်အသီ 30 န့ၣ်နီၤ, sorry, passport ဂ့ၤမ့ၢ်နီၤ, နမ့ၢ်က့ၤအိၣ်အါန့ၢ်ဒံးအသီ 30 န့ၣ် နကလိၣ်ဘၣ်ဒၣ် visa မ့ၢ်ဧါနီၤ. အဃိန့ၣ် တၢ်တထံၣ်န့ၣ်နီၤ, တချုးဒ်လၢနက့ၤလၢယိၤကီၢ်န့ၣ် ကတဲာ်ကတီၤဒၣ်တၢ်လၢအလိၤသ့ၣ်တဖၣ်နီၤ, တၢ်လၢအလိၤသ့ၣ်တဖၣ် တၢ်တမံၤန့ၣ်နီၤ, ဆဲးကွၢ်ဝဲဒၣ်လၢနကလိၣ်ဘၣ် visa ဧါနီၤ. စံးတၢ်န့ၣ် နမ့ၢ်က့ၤအိၣ်လီၤဝဲဒၣ်အသီ 30, 30 days လီၤန့ၣ် နက့ၤတုၤဝဲဒၣ်လၢ ယိၤကီၢ်ကဘီယူၤပျီန့ၣ်နီၤ, arrival visa နီၤ, ပှၤဟ့ၣ်နၤ ဒ်သိး visa free အသီ 30 စံးတၢ်န့ၣ် နက့ၤတုၤအီၤန့ၣ် ပှၤတီၢ်လီၤန့ၢ်နၤတစဲးလၢနအိၣ်ဝဲဒၣ်ဖဲန့ၣ်သ့ဝဲဒၣ် နဟးထီၣ်က့ၤလီၤမ့ၢ်ဂ့ၤနီၤ, လိာ်ခိၣ်လိာ်ကွဲအသီ 30 န့ၣ် တလိၣ်နတီထီၣ်ဝဲဒၣ် visa လၢ အမဲရကၤမ့ၢ်ဂ့ၤ, လၢနအိၣ် Canada လၢဖဲလဲၣ်ဖဲလဲၣ်ဂ့ၤ, တချုးနဟးထီၣ်ကန့ၣ်န့ၣ် တလိၣ်နတီထီၣ် visa ဘၣ်နီၤ, နမ့ၢ်က့ၤဝဲဒၣ်အသီ 30 စ့အဖီလာ်. အဃိန့ၣ် တၢ်တမံၤန့ၣ် ဆဲးကွၢ်ဝဲဒၣ်နီၤ, နကလိၣ်ဘၣ် visa ဧါ, တလိၣ်ဘၣ် visa ဧါနီၤ. ဘၣ်ဆၣ်ဒီး နမ့ၢ်တလိၣ်ဘၣ် visa ဒၣ်လဲာ်န့ၣ် ပလံးတဝဲသံကွၢ်နၤသ့နီၤ, ပလံးစံးတၢ်န့ၣ် လၢနက့ၤတုၤလၢအဝဲန့ၣ် ကဘီယူၤပျီမ့ၢ်ဂ့ၤ, ပလံးလၢ security ဒ်န့ၣ်စ့ၢ်မ့ၢ်နီၤ, ကဃ့ကွၢ်ဝဲဒၣ်လၢ round trip မ့ၢ်နီၤ, နကဘၣ်ပျးန့ၢ်ဝဲဒၣ်လၢ နက့ၤလီၤကဘီယူၤနီၤ, အလက်မှတ်နီၤ, ဒ်န့ၣ်အသိး နဟဲက့ၤထီၣ်တပၤကဘၣ်အိၣ်ဝဲဒၣ် round trip န့ၣ် ကဘၣ်အိၣ်ဝဲဒၣ်နီၤ. တၢ်ဝဲသ့ၣ်တဖၣ်န့ၣ် အမ့ၢ်တဃ့နၤဒၣ်လဲာ် နဘၣ်သ့ၣ်ညါဝဲဒၣ်လၢ airline န့ၣ် ဆှၢထီၣ်ပာ်စၢၤဝဲဒၣ်လံ. အဃိသတးန့ၣ် အဝဲသ့ၣ်ညါဝဲဒၣ်လၢ အီ ပှၤတဂၤဝဲအံၤန့ၣ် ကွၢ်လၢတဘျီဃီလၢ တၢ်မၤနီၣ်မၤဃါလၢ computer ပူၤဧါ ဒ်လဲၣ်ဒ်လဲၣ်န့ၣ် သ့ၣ်ညါဒၣ်လၢပှၤတဂၤအံၤန့ၣ် တၢ်ဟဲဟးဖဲအံၤန့ၣ် အသီ 30 ဒီးစုအဖီလာ်လီၤအဃိန့ၣ် visa တလိၣ်ဘၣ်ဒ်န့ၣ်နီၤ. ဘၣ်ဆၣ်ဒီးနီၤ နမ့ၢ်က့ၤက့ၤအိၣ်လီၤအသီ 30 လီၤ နပှ့ၤလီၤကဘီယူၤလၢတၢ်ကပၤလီၤန့ၣ်နီၤ တၢ်ကီတၢ်ခဲအိၣ်ထီၣ်ဝဲဒၣ်သ့နီၤ. အဝဲမ့ၢ်ဃ့ကွၢ်နၤလၢ နကဘီယူၤလၢဟဲက့ၤတပၤဒီး နတၢ်မ့ၢ်တအိၣ်ဘၣ်ဒီး ကဲထီၣ်ဝဲဒၣ်တၢ်ကီတၢ်ခဲသ့. အဃိန့ၣ် နမ့ၢ်က့ၤဝဲဒၣ်အသီ 30 စုအဖီလာ်ဒၣ်လဲာ်န့ၣ် တၢ်တမံၤန့ၣ် နဘၣ် provide ဝဲဒၣ် round trip နီၤ. အဝဲန့ၣ် နလဲၤ နက့ၤနုာ်လီၤဒီးနဟးထီၣ်ကဘီယူၤန့ၣ်နီၤ တၢ်မၤနီၣ်ကဘၣ်အိၣ်ဝဲဒၣ်. စံးတၢ်န့ၣ် နကဘၣ်ပှ့ၤကဘီယူၤခံခီလၢာ်မ့ၢ်နီၤ. ကဲ မ့မ့ၢ်ဝဲဒၣ်လၢနီၤ ပှၤလၢကက့ၤအိၣ်အါန့ၢ်ဒံးအသီ 30 နီၤ. ဘၣ်မနုၤဃိလဲၣ် ဘျီခီပက့ၤလၢယိၤကီၢ်န့ၣ် တမ့ၢ်ထဲလၢပက့ၤယိၤကီၢ်ဘၣ်မ့ၢ်ဧါနီၤ, ပက့ၤဟးလၢဒဲကဝီၤပူၤ, ပက့ၤဟးလၢကီၢ်ပယီၤလၢဘူးတံၢ်ဆွေမျိုး, ပက့ၤဟးလၢ ပှၤကညီကီၢ်ဧါလၢဘူးတံၢ်ဆွေမျိုးအဃိန့ၣ် တဘျီခီန့ၣ် ပှၤအဲၣ်ဒိးက့ၤဟးဝဲဒၣ်လၢတလါဘျဲၣ်နီၤ, 2 လါနီၤ, 3 လါကန့ၣ်သ့ၣ်ကအိၣ်ဝဲဒၣ်, ဒ်န့ၣ်န့ၣ်နီၤ နကဘၣ်တီထီၣ်ဝဲဒၣ် visa န့ၣ်လီၤနီၤ. ဒီးနကဘၣ်တီထီၣ်ဝဲဒၣ် visa ဒီးယတဲပျးသုဒီပုၢ်ဝဲၢ်နီၤ, တၢ်လၢ visa န့ၣ် နတီထီၣ်န့ၣ် ညီနုၢ်န့ၣ်တံာ်တာ်ဝဲဒၣ်အါကတၢၢ် 2 နွံလီၤ. ဘၣ်ဆၣ်ဒီး နမ့ၢ်တီထီၣ်ဆိဝဲဒၣ် 2 လါန့ၣ် မ့ၢ်တၢ်အဂ့ၤကတၢၢ်. ဘၣ်မနုၤဃိလဲၣ်နီၤ, မ့ၢ်တံာ်တာ် 2 နွံဒၣ်ကယဲၢ် န information နီၤ, တၢ်လၢအဃ့ဝဲသ့ၣ်မ့ၢ်တလၢပှဲၤဘၣ်နီၤ, မ့ၢ်ဝံၤဒီးခဲအံၤဆၢကတီၢ်န့ၣ် ပှၤက့ၤအါန့ၣ်နီၤ, အဝဲသ့ၣ် embassy န့ၣ် အိၣ်ဝဲဒၣ်ဘၣ်ယၤသၢတီၤနီၤ, လၢ Chicago, Washington ဒီးအဝဲန့ၣ်အိၣ်ဒၣ်တတီၤဒံး, ဒီးအဝဲသ့ၣ်ဘၣ်မၤတၢ်အါမး. ဘၣ်မနုၤဃိလဲၣ် နဆိကမိၣ်စ့ၢ်ကီး အမဲရကၤဖိလၢကလဲၤဟးလၢယိၤကီၢ် တမ့ၢ်ထဲဝဲဒၣ်လၢသုဝဲပှၤကညီဘၣ်နီၤ, ကီၤလၤဝါကအိၣ်က့ၤ, ကီၤလၤသူကအိၣ်က့ၤ, Spanish သ့ၣ်အိၣ်, ကပလံၤသ့ၣ်အိၣ်လီၤ. ယက့ၤဟးတဘျီန့ၣ် ယထံၣ်လိာ်ဝဲဒၣ်သးလၢအဝဲန့ၣ် ကပလံၤလၢအအိၣ်ဝဲဒၣ်လၢ Minneapolis ဖဲအံၤလီၤ, ယလဲၤတိကိးမးနီၤ, အဲၣ်ဒိးစံး tourist ကလဲၤဒီဒူၣ်အဃိန့ၣ် အဝဲသ့ၣ်ဘၣ်မၤ application န့ၣ် အါမး, ဒီးတဘျီတခီၣ်န့ၣ် တၢ်ဂ့ၢ်တၢ်ကျိၤ information လၢနဆှၢထီၣ်အမ့ၢ်လီၤတဲာ်ဒီး အမ့ၢ်ဃ့ထီၣ်က့ၤနၤန့ၣ် နတီထီၣ်ကဒါက့ၤန့ၣ် အဝဲသ့ၣ်ကစံးကွၢ်ဝဲဒၣ်အဂီၢ်န့ၣ် ကစံးဆိဝဲဒၣ်လၢ email လၢဟဲတုၤဆိမ့ၢ်ဧါနီၤ, အဃိသတးန့ၣ် တံာ်တာ်ဝဲဒၣ်လၢအသီအစှၤကတၢၢ်န့ၣ် ယဲၢ်သီ လၢက respond က့ၤဝဲဒၣ်နၤမ့ၢ်ဧါနီၤ. အဃိန့ၣ် တဘျီခီၣ်ပှၤတီထီၣ်န့ၢ်နၤဒၣ်လဲာ် ပှၤမၤန့ၢ်န့ၢ်အဂ့ၤကတၢၢ်ဒၣ်လဲာ်န့ၣ် တံာ်တာ်ဝဲဒၣ်ဒ်န့ၣ်သ့. ဘၣ်မနုၤဃိလဲၣ် ယကစၢ်တၢ်လဲၤခီဖျိလီၤနီၤ, ယတီထီၣ်ဝဲဒၣ်နီတဂၤန့ၣ်အ visa, ဒီး visa န့ၣ်ယၤ နတီထီၣ်ဒီးတဘျီတခီၣ်န့ၣ် ပှၤတဂၤနတီ information ဒ်သိးသိးလီၤ. ပှၤတနီၤနီၤန့ၣ် 2 နွံအဝံၤလံ, တနီၤနီၤန့ၣ် ဃ့ဝ့ၤဃ့ဂီၤက့ၤဒၣ်တၢ်တခါဃီအလီၢ်လီၢ်. ဘၣ်မနုၤဃိလဲၣ် တၢ်လၢပှၤမၤတၢ်လၢဖဲန့ၣ်စ့ၢ်ကီးန့ၣ်နီၤ, ဆိကမိၣ်အ stress အိၣ်စ့ၢ်ကီး ဒီးမၤတၢ်တလီၤတံၢ်ကအိၣ်စ့ၢ်ကီး ဘၣ်ဆၣ်ဒီးပကတဲဒ်လဲၣ် no blame နီၤ, ပတတဲအါလၢပှၤဂၤဖီခိၣ်ဘၣ်, ပအဲၣ်ဒိးစံးယၤတၢ်အိၣ်သးဖီခိၣ်ဒ်ကဲထီၣ်ဝဲဒၣ်သ့နီၤ. ဒီးယတီထီၣ်န့ၢ်နီတဂၤန့ၣ်နီၤ, တီထီၣ် information ဃ့ဝဲန့ၣ်ဝံၤလၢာ်လံ. အိၣ်ဂၤဒီးအဝဲန့ၣ် တနွံအံၤန့ၣ် တဲဝဲဒၣ်လၢ တီထီၣ်ဆိဝဲတလါလီၤနီၤ, တနွံအံၤန့ၣ် တဲဒၣ်လၢ လိၣ်ဘၣ်ကဒီးတၢ်တခါအံၤ တၢ်တခါန့ၣ် ဆှၢထီၣ်န့ၢ်ကဒီးအသီတဘျီဒီးတဲအီၤ okay ဆှၢထီၣ်ဝံၤတဘျီလံ, ဆှၢထီၣ်ကဒီးအသီတဘျီနီၤ, ခံဘျီဘျီန့ၣ်န့ၣ် response ဟဲက့ၤလၢအဝဲသ့ၣ်ဒိးန့ၢ်ဘၣ်. ဒီးအိၣ်ဂၤဒီးအသီတနွံဃ့ထီၣ်ကဒီးဝဲဒၣ်တၢ်လီၢ်လီၢ်လီၤနီၤ. အဃိသတးန့ၣ် တံာ်တာ်ယံာ်ထီၣ်န့ၣ် တချုးအဝဲန့ၣ် ယကွၢ်တၢ်ခါအံၤတညီလၢၤဘၣ်, ယကိးအဝဲသ့ၣ် phone ယတဲပၠးဆှၢထီၣ်ဝံၤလံနီၤ. ဘၣ်ဆၣ်ဒီးအဝဲသ့ၣ်တဲဒၣ် okay မ့ၢ်ကန့ၣ်န့ၣ် အဝဲန့ၣ် ပှၤကကွၢ်ဆိဝဲဒၣ်တဂၤတဂၤမ့ၢ်တုၤလၢအဝဲမၤကဒုးသ့ၣ်ညါက့ၤနီၤ. အဃိန့ၣ် ဘူးကက့ၤဝဲဒၣ်တနံၤမးန့ၣ် အ visa ဟဲတုၤ အန့ၣ်မးန့ၣ်နီၤ ယကိးညါ ကိးညါအဝဲန့ၣ် embassy phone န့ၣ် ကိးနံၤဒဲး နကိးန့ၣ် တဟူထီထီဘၣ် တလဲၤတုၤထီထီဘၣ်နီၤ, နဘၣ်ကိးလၢ 2 နၣ်ရံၣ်လၢအဝဲသ့ၣ်တၢ်ဆၢကတီၢ်တီတီနီၤ, 2 နၣ်ရံၣ်ဆူမဲာ်ညါမးန့ၣ် ဖီၣ် phone န့ၣ်နီၤ, ဖီၣ် phone န့ၣ် ကဘၣ်လဲၤကဒီး department တဆီတဆီဘၣ်န့ၣ် နဘၣ်တဲပျးနီၤ. ဟါဆူအဘျီန့ၣ် အဝဲသ့ၣ် အ့န့ၢ်ကၠါမးနီၤ, ယကိး phone န့ၣ် ဝဲအ့န့ၢ် ဒ်သိးကတိၤတၢ်န့ၣ် တမုာ်ဘၣ်နီၤ, ဘၣ်ဆၣ်ဒီး ယပာ်သးခုခုဒီး ယတဲဒၣ်ဒီး professional လၢခံအီၤန့ၣ် အဝဲသ့ၣ် သ့ၣ်ညါဝဲဒၣ်လၢယမ့ၢ်ကိးန့ၣ်နီၤ အတဲဆၢက့ၤယၤမုာ်မးနီၤ, အဃိသတးန့ၣ် တချုးအက့ၤဒီး visa န့ၣ် နာ်က့ယအဲၣ်ဒိးတဲပျးဝဲဒၣ် circumstance နီၤ, စံးတၢ်န့ၣ် ပမၤန့ၢ်လၢအဂ့ၤကတၢၢ်ဒၣ်လဲာ်န့ၣ် လၢတၢ်ဂ့ၢ်အါမံၤဖီခိၣ်န့ၣ် တံာ်တာ်ဝဲဒၣ်သ့မ့ၢ်ဧါနီၤ, ဒီးအဝဲန့ၣ် ပှၤလၢအမၤတၢ်ဖဲန့ၣ်ဆၢဒီး ပအ့န့ၢ်အီၤတသ့ဘၣ်နီၤ, ပတဲ အိ နမၤတၢ်တံာ်တာ်ယံာ်ညါကၠအံၤကၠအံၤ ပမ့ၢ်သးဒိၣ်ဒၣ်လဲာ် ပမ့ၢ်တဲကၠန့ၢ်အီၤဒ်န့ၣ် အဝဲန့ၣ်တၢ်ဘၣ်အီၤမ့ၢ်တမုာ် တဲအိၣ်ကွၢ်န့ၢ်နၤတမုာ်ဘၣ် ပဲာ်ကွံာ်န visa ကၠန့ၢ်အီၤဒ်န့ၣ် တၢ်ဆိကမိၣ်တအိၣ်လၢပစုပူၤဘၣ်မ့ၢ်ဧါနီၤ, ဒီးအဃိသတးန့ၣ် ထီဘိန့ၣ်နီၤ ပကဘၣ်မၤဒၣ်လၢ professional လီၤနီၤ, ပသးမ့ၢ်အ့န့ၢ်ဒၣ်လဲာ်န့ၣ် ပကဘၣ်တဲဒၣ်ဝဲသ့ၣ်လၢ professional နီၤ, အဃိသတးန့ၣ် ယအဲၣ်ဒိးဟ့ၣ်ဝဲဒၣ်တၢ်ဒိလၢ visa န့ၣ်နီၤ နတီထီၣ်န့ၣ်နီၤ ညီနုၢ်န့ၣ် 2 နွံန့ၣ်လီၤ, ဘၣ်ဆၣ်ဒီးဒိးသန့ၤသးလၢတနီၤနီၤန့ၣ်နီၤ တၢ်ဂ့ၢ်တဂၤတဂၤန့ၣ်နီၤ အဝဲန့ၣ် တံာ်တာ်ဝဲဒၣ်ကဲထီၣ်သ့, အဃိသတးန့ၣ် တီထီၣ်ဆိဝဲဒၣ်န visa 2 လါစှၤကတၢၢ်နီၤ, ဘၣ်မနုၤဃိလဲၣ် တၢ်ဝဲသ့ၣ်မ့ၢ်ဃ့ထီၣ်တၢ်မ့ၢ်ဂ့ၤ တၢ်တံာ်တာ်မ့ၢ်အါထီၣ်မ့ၢ်ဂ့ၤ တၢ်ဆၢကတီၢ်တဝဲန့ၣ်နီၤ ကအိၣ်ဝဲဒၣ်လၢပှဲၤလၢ န visa ကဟဲတုၤဝဲဒၣ်နီၤ ဘၣ်ဆၢဘၣ်ကတီၢ်အဂီၢ်ဒၣ်ဝဲနီၤ, အဝဲန့ၣ်တခါလၢယအဲၣ်ဒိး အဝဲန့ၣ် ဒုးသ့ၣ်ညါဝဲဒၣ်နီၤ, ဒီးဒီပုၢ်ဝဲၢ်နီၤ တချုးနတီထီၣ်ဒ် visa ဘၣ်န့ၣ် နကဘၣ်ပှ့ၤဝဲဒၣ် flight ticket မ့ၢ်ဧါနီၤ, နကဘီယူၤလက်မှတ်မ့ၢ်ဧါ, အဃိန့ၣ် ကဘီယူၤလက်မှတ်န့ၣ် ပှ့ၤဆိမ့ၢ်နီၤ, နမ့ၢ်ကက့ၤန့ၣ် ပှ့ၤဆိ 6 လါန့ၣ် တကမၣ်ဘၣ်, ဘၣ်မနုၤဃိ နမ့ၢ်ပှ့ၤဘူးအီၤန့ၣ် အပှ့ၤဒိၣ်က့ၤနီၤ, ဘၣ်မနုၤဃိလဲၣ် supply ဒီး demand မ့ၢ်ဧါနီၤ, ကဘီယူၤခိၣ်နီၣ်ဂံၢ်မ့ၢ်အိၣ်တ့ၢ်စှၤအီၤဒ်န့ၣ် ပှၤလၢအဝဲန့ၣ် ကဘီယူၤ business န့ၣ် သ့ၣ်ညါဝဲဒၣ်လီၤ, မၤထီၣ်ဝဲဒၣ်အပှ့ၤလၢအမၢလီၤနီၤ, မၤထီၣ်ဝဲဒၣ်အပှ့ၤလၢအဝဲန့ၣ် 3 မၢတုၤလၢ 5 မၢသ့မ့ၢ်ဧါနီၤ, အဃိသတးန့ၣ် သ့ၣ်ညါဒၣ်မ့ၢ် ကဘီယူၤ ပှၤကလိၣ်ဘၣ်လီၤ ပှၤကလိၣ်ဘၣ်လီၤ ခိၣ်တ့ၢ်စှၤလီၤလၢအဝဲန့ၣ် ကဘီယူၤခိၣ်လၢတၢ်ပှၤ နပှ့ၤကဘီယူၤလက်မှတ်န့ၣ် နပှ့ၤခိၣ်ဆ့ၣ်နီၤလီၤမ့ၢ်နီၤ, ခီပညီစံးတၢ် အဃိန့ၣ်နီၤ အတၢ်တၢ်န့ၣ်နီၤ ပှ့ၤဆိဝဲဒၣ်နကဘီယူၤလၢမၤဃုလါန့ၣ် တကမၣ်ဘၣ်နီၤ. မ့ၢ်ဝံၤန့ၣ် ဒီပုၢ်ဝဲၢ်နီၤ ပဝဲပှၤကညီဖိသ့ၣ်တဖၣ်န့ၣ်နီၤ ပမၤလၢာ်ဂီၤစ့တကဲဘၣ်. မ့ၢ်ဝံၤန့ၣ် တၢ်ဒီသဒၢအဂီၢ်နီၤ protection insurance န့ၣ်နီၤ ပဆိကမိၣ်လၢတၢ်လၢာ်ခီလီန့ၣ် ပတမၤကြီဘၣ်. ဘၣ်ဆၣ်ဒီးယအဲၣ်ဒိးဟ့ၣ်ကူၣ်သုတမံၤနီၤ သုမ့ၢ်ပှ့ၤကဘီယူၤလဲမးန့ၣ်နီၤ ပှ့ၤဃုာ်ဝဲဒၣ်ဒီး insurance နီၤ. Insurance န့ၣ် ဘၣ်သ့ၣ်သ့ၣ် အဝဲန့ၣ် 20 30 ဧါနီၤ 50 အဆူၣ်ကတၢၢ်လီၤ 50 ထဲထဲန့ၣ်လီၤ. ဘၣ်မနုၤဃိလဲၣ်နီၤ အဒိခွံတလးလီၤနီၤ နတီဒီး visa တၢ်ကီတၢ်ခဲတၢ်တံာ်တာ်မ့ၢ်အိၣ်ထီၣ်မ့ၢ်ဂ့ၤ နက့ၤလၢယိၤကီၢ်ဒီး နဆိးက့န့ၣ် အဒိဟဲက့ၤထီၣ်ဆိဧါ မ့တမ့ၢ်နက့ၤတုၤလၢယိၤကီၢ်ဒီး နအဲၣ်ဒိးအိၣ်ယံာ်ဧါ နမ့ၢ်အဲၣ်ဒိးဆီတလဲဝဲဒၣ် နကဘီယူၤအဝဲန့ၣ် အ date နီၤ ဒ်သိးနကဟဲက့ၤထီၣ်ဆိဧါ နကဟဲက့ၤထီၣ်စဲးကဲဧါ နမ့ၢ်အဲၣ်ဒိးဆီလဲမုၢ်နံၤမုၢ်သီန့ၣ် န flight insurance တခါန့ၣ်မ့ၢ်အိၣ်န့ၣ် နဆီတလဲန့ၣ် free နီၤ နမ့ၢ်အဲၣ်ဒိး cancel သ့ၣ် free မ့ၢ်ဧါနီၤ. ဘၣ်ဆၣ်ဒီးနီၤ နမ့ၢ်တပှ့ၤ insurance ဘၣ် နကဘီယူၤလဲမးန့ၣ်နီၤ နပှ့ၤပာ်ညါခံမၢသၢမၢလံ ဒီးတၢ်ဂ့ၢ်တမံၤမံၤအဃိ နမ့ၢ်ဘၣ် cancel န့ၣ် တၢ်ခံမၢသၢမၢန့ၣ် bye bye လီၤမ့ၢ်ဧါနီၤ. အဃိသတးန့ၣ် ပှ့ၤဝဲဒၣ် protection နီၤ တၢ်ဒီသဒၢလၢအမ့ၢ်ဝဲဒၣ် insurance ဝဲန့ၣ် တၢ်မ့ၢ်လိၣ်မ့ၢ်လဲဒီး နမ့ၢ်ဆီတလဲန့ၣ်တလၢာ်ဘၣ်. လၢအပူၤကွံာ်န့ၣ် ယၤနာ်က့ ယကဲပှၤကညီတဂၤဒီး ယပံဒံဒ်သိးပှၤကညီက့လီၤမ့ၢ်ဧါနီၤ. လၢအပူၤကွံာ်န့ၣ် ယလဲၤလၢအဆိကတၢၢ်တဘျီက့ၤလီၤလၢယိၤကီၢ်န့ၣ်ဧါနီၤ ယတပှ့ၤဝဲဒၣ် insurance ဘၣ်ဆိကမိၣ် လၢစ့ခီလီလီၤ ပလဲၤပဟဲက့ၤန့ၢ်ဘၣ်လီၤဘၣ်စးလီၤဒီး ဘၣ်ဆၣ်ဒီးမၤကလဲၣ်နီၤ ယက့ၤတုၤလၢယိၤကီၢ်န့ၣ် ယဆိးက့နီၤ တၢ်ယက့ၤခါန့ၣ် ယဒၢတသ့ၣ်ညါဘၣ်မ့ၢ်နီၤ ဆိးက့ဝဲန့ၣ် ဘၣ်သးဟဲက့ၤထီၣ်ဆိမ့ၢ်နီၤ တသ့ၣ်ညါလၢဒၢဘၣ်ဆိကမိၣ်လၢ cancel အီၤကသံလီၤဝဲန့ၣ် ဘၣ်သးဟဲက့ၤထီၣ်ဆိ ဆီတလဲက့ၤဒၣ်ကဘီယူၤ date န့ၣ် ဘၣ်ဟ့ၣ်အါထီၣ်ဝဲဒၣ်ယဲၢ်ပီၢ်ညါမ့ၢ်နီၤ. အဃိသတးန့ၣ် ဒိးသန့ၤသး နမ့ၢ်ဆီတလဲကဘီယူၤ date န့ၣ် ကဘၣ်ဟ့ၣ်အါထီၣ်ဆံးအါလဲၣ်န့ၣ် ဒိးသန့ၤသးလၢကဘီယူၤ airline အဖီခိၣ်လီၤ. ဘၣ်မနုၤဃိလဲၣ် အဝဲသ့ၣ်ဘၣ်ဃုန့ၢ်က့ၤဝဲဒၣ် နကဘီယူၤ ပတဲတၢ်လဲၣ် လၢနတၢ်လီၤမုၢ်နံၤမုၢ်သီဟဲက့ၤဒီး တံာ်တာ်တၢ်ဆၢကတီၢ်က့ၤမ့ၢ်မ့ၢ်နီၤ. အဃိန့ၣ် အဝဲသ့ၣ်ကဃ့နၤစ့နီၤ ဆံးအါလဲၣ်ဒီး ပတဲလီၤတံၢ်တဘၣ်ဘၣ် ဘၣ်ဆၣ်ဒီးကလၢာ်စ့အဃိန့ၣ်နီၤ နမ့ၢ်ပှ့ၤဝဲဒၣ် insurance န့ၣ် ကဂ့ၤဝဲဒၣ်လၢနဂီၢ်နီၤ. ဒီး ဆူညါတခါန့ၣ်နီၤ တချုးနဟးထီၣ်က့ၤလီၤန့ၣ် မၤလီၤတံၢ်ဝဲဒၣ်လၢန passport န့ၣ်နီၤ အ date အိၣ်ဝဲဒၣ်အစှၤကတၢၢ် 6 months နီၤ 6 လါနီၤ. အဃိသတးန့ၣ် ယသ့ၣ်ညါခဲအံၤဒ်ပှၤက့ၤဒ်အါတက့ၢ်ဒ်ပှၤ passport ဒ်အ date အိၣ်လၢအနံၣ်လီၤမ့ၢ်ဧါနီၤ. ကဲထီၣ် citizen တီတီ က့ၤလီၤဟးလၢအမဲရကၤဒ် passport န့ၣ် အ date န့ၣ် အိၣ်လၢပှဲၤလီၤအဃိန့ၣ် no problem ဘၣ်ဆၣ်ဒီး ခါဆူညါခါဆူညါသ့ၣ်န့ၣ်နီၤ ဆဲးကွၢ်ဒၣ်န passport နီၤ အစှၤကတၢၢ်န့ၣ်နီၤ အသက်တမ်းမ့ၢ်နီၤ စံးတၢ်န့ၣ် passport ဝဲန့ၣ် အ date ကဘၣ်အိၣ်တ့ၢ်ဝဲဒၣ်အစှၤကတၢၢ် 6 လါနီၤ အိၣ်အါန့ၣ် 6 လါဂ့ၤမ့ၢ်ဧါ ဘၣ်ဆၣ်ဒီး ဘၣ်အိၣ်ဝဲဒၣ်အစှၤကတၢၢ် 6 လါဒၣ်ဝဲ ဒ်သိးအဝဲန့ၣ် နက့ၤလီၤဟးထီၣ်က့ၤလီၤဒီး တၢ်ကီတၢ်ခဲသုတအိၣ်ထီၣ်တဂ့ၤ မ့ၢ်တဂၤန့ၣ် 6 လါသ့ၣ်မ့ၢ်ဂ့ၤဒီး အ date မ့ၢ်ဘူးလၢာ်န့ၣ် တဘျီတခီၣ်အါတက့ၢ်မ့ၢ်နီၤ ဒ်သိးအ date မ့ၢ်ဘူးလၢာ်န့ၣ် နက့ၤန့ၣ် ပှၤထံကီၢ်န့ၣ် တပျဲနုာ်နၤဘၣ်န့ၣ် ကဲထီၣ်သ့စ့ၢ်ကီးနီၤ. အဃိန့ၣ်နီၤ ဆဲးကွၢ်ဝဲဒၣ်န passport စ့ၢ်ကီးနီၤ ဒ်သိးအဝဲန့ၣ် ပှၤသုတ deny ဝဲဒၣ်န entry နီၤ ဒ်သိးနက့ၤနုာ်ဝဲဒၣ်ကန့ၢ်ဝဲဒၣ်အဂီၢ်နီၤ. ဒီးဆူညါတခါန့ၣ်နီၤ တချုးနဟးထီၣ်က့ၤလီၤဒံးဘၣ်န့ၣ်နီၤ ကတဲာ်ကတီၤဆိနသးနီၤ 6 လါဘၢၣ်စၢၤပူၤနီၤ ဒီးမ့မ့ၢ်ဒၣ် visa န့ၣ်နီၤ 3 လါဒီးအတီၢ်ပူၤန့ၣ် စးထီၣ်ကတဲာ်ကတီၤသးနီၤ. ဒီးတၢ်လၢနကတဲာ်ကတီၤသးအဂီၢ်န့ၣ်နီၤ ပာ်ဃုာ်စ့ၢ်ကီးဒၣ်စ့လၢ ဘဏ် ပူၤနီၤ စ့လၢ ဘဏ် ပူၤကဘၣ်အိၣ်နီၤ. ဘၣ်မနုၤဃိလဲၣ် နလဲၤတီထီၣ် visa န့ၣ် ပှၤဃ့ကွၢ်ဒၣ်န bank statement မ့ၢ်ဧါနီၤ. န ဘဏ် ပူၤစ့တအိၣ်နီတဘၣ်ဘၣ် နဟးထီၣ်က့ၤလီၤန့ၣ် ဝဲန့ၣ် ပှၤတအဲၣ်ဒိးဒုးနုာ်နၤလၢအထံကီၢ်စ့ၢ်ကီးဘၣ် why ဘၣ်မနုၤဃိလဲၣ် ခီဖျိလၢပှၤတနီၤနီၤလဲၤန့ၢ်လၢပှၤထံကီၢ်စ့တအိၣ် ဟဲက့ၤတသ့လၢၤဘၣ် အိၣ်တ့ၢ်လၢပှၤထံကီၢ် ကဲထီၣ်ဝဲဒၣ်တၢ်ဝံတၢ်ယိးဃၢကၢ်န့ၣ် မ့ၢ်ဆိးက့ဆါဘီဧါနီၤ တၢ်မ့ၢ်ကဲထီၣ်န့ၣ် ဘၣ်ဒိဝဲဒၣ်ပှၤထံကီၢ်န့ၣ်သ့ အဃိန့ၣ် အဝဲသ့ၣ်အဲၣ်ဒိးမၤလီၤတံၢ်ဝဲဒၣ်လၢနစ့လၢ ဘဏ် ပူၤကအိၣ်နီၤ. အဃိသတးန့ၣ် ယသ့ၣ်ညါ ပှၤကညီဖိသ့ၣ်တဖၣ်န့ၣ် အစ့အါမးနီၤ အဝဲတပာ်လၢ ဘဏ် ပူၤဘၣ် အဝဲပာ်ခူသူၣ်ဝဲလီၤနီၤ. ပှၤမ့ၢ်လဲၤဃ့န့ၣ် ဟ့ၣ်လီၤဝဲလၢ scammer တခါန့ၣ် အါမး ပှၤဂၤန့ၣ်န့ၢ်ဘၣ် တဲလိာ်ကွဲလီၤ. အဲၣ်ဒိးစံးတၢ်န့ၣ်နီၤ တချုးနဟးထီၣ်က့ၤလီၤန့ၣ်နီၤ စ့န့ၣ်လၢ ဘဏ် ပာ်န့ၢ်လၢ ဘဏ် ပူၤမ့ၢ်နီၤ. ဒ်သိးယၤန့ၣ် ယမ့ၢ်ဟးထီၣ်က့ၤလီၤတဘျီဘျီန့ၣ် စ့အစှၤကတၢၢ်န့ၣ်နီၤ 1 ကလးဒီး 2 ကလးဘၢၣ်စၢၤန့ၣ် ပပာ်န့ၢ်လၢ ဘဏ် ပူၤမ့ၢ်နီၤ. ဘၣ်မနုၤဃိလဲၣ် ပကဘၣ်ပျးလၢ ပစ့အိၣ်ကျိၣ်အိၣ် ပဟးထီၣ်က့ၤလီၤန့ၢ်မ့ၢ်ဧါ. ဘၣ်မနုၤဃိလဲၣ်နီၤ နစ့မ့ၢ်တအိၣ်ကျိၣ်မ့ၢ်တအိၣ်ဒီး နဟးထီၣ်က့ၤလီၤဒ်န့ၣ် ဒ်သိးယတဲမုၢ်ကၢနီၤ နတီထီၣ် visa န့ၣ် နဘၣ်ဝံၤစ့မ့ၢ်တအိၣ်န့ၣ် ပှၤ deny နၤသ့စ့ၢ်ကီးနီၤ. အဃိန့ၣ် ယတတဲလၢနဘၣ်ပာ်ညီ 2 ကလးဘၣ် နာ်က့အစှၤကတၢၢ်ဒ် 5 မၢ 6 မၢဒုးမ့ၢ်နီၤ ဘၣ်ထၢနုာ်ကီးလၢ ဘဏ် ပူၤစ့နီၤ. အဃိန့ၣ်နီၤ တၢ်တမံၤန့ၣ် စ့နီၤ, ဖၢနုာ်ပာ်လၢ Bamboo တချုးနဟးထီၣ်က့ၤလီၤဒံးဘၣ် တလါစှၤကတၢၢ် ခံလါစှၤကတၢၢ်လၢနတီထီၣ် visa အဂီၢ်မ့ၢ်ဧါနီၤ. နမ့ၢ်တအဲၣ်ဒိးဖၢနုာ်ဆိဆိနာ်က့ တလိၣ်ဖၢနုာ်စ့အါလၢ Bamboo ဘၣ်, တၢ်လၢ bank န့ၣ် နမ့ၢ်ဖၢနုာ်စ့န့ၣ် အဝဲဒုးလိၣ်လီၤဘၣ်စ့ဒီး အီၣ်ဝဲစ့အ့ၣ် bank မၠၣ်လီၤမ့ၢ်နီၤ. ဘၣ်ဆၣ်ဒီးတချုးလၢနဟးထီၣ်က့ၤလီၤဘၣ်အီၤဒ်န့ၣ်နီၤ ဖၢနုာ်ဆိစ့လၢန Bamboo တလါခံလါလၢနတီထီၣ်ဝဲဒၣ် visa အဂီၢ်နီၤ. ဒီးတခါနီၤ, ဒီးဆူညါခါန့ၣ်နီၤ ဆဲးကွၢ်န passport နီၤ, မုၢ်ကတဲဝံၤလံ မၤလီၤတံၢ်န passport န့ၣ် အ date အိၣ်ဝဲဒၣ်, မ့ၢ်ဝံၤန့ၣ်နီၤ မၤလီၤတံၢ်ဝဲဒၣ်လၢန flight itinerary နီၤ, နကဘီယူၤလဲၣ်မးဒၣ်ဝဲန့ၣ် ဘၣ်ဂ့ၤဘၣ်ဝီ လဲၤတၢ်ဘၣ်ဂ့ၤဘၣ်ကျိၤဒၣ်ဝဲနီၤ, တဘျီတခီၣ်နမံၤကမၣ်လၢနကဘီယူၤလဲၣ်မးပူၤဧါ နအိၣ်ဖျဲၣ်အ date ကမၣ်နီၤ, မ့ၢ်တ match လိာ်သးလၢန passport ဘၣ်န့ၣ် နက့ၤတုၤလၢကဘီယူၤပျီန့ၣ် တၢ်တံာ်တာ်စ့ၢ်ကီးလီၤနီၤ. အဃိန့ၣ် နပှ့ၤကဘီယူၤလဲၣ်မးခါန့ၣ် မၤလီၤတံၢ်နမံၤ နအိၣ်ဖျဲၣ်အနံၣ်လါတၢ်သ့ၣ်တဖၣ်န့ၣ်နီၤ အရ့ဒိၣ်ကတၢၢ်နီၤ, ဘၣ်ဘၣ်လိာ်ဖိမံလိာ်သးခဲလၢာ်ခဲဆ့လၢန passport ပူၤဒၣ်ဝဲနီၤ. ဒီးအဝဲန့ၣ် နမ့ၢ်ကက့ၤဟးလၢအဝဲန့ၣ် နမ့ၢ်ကက့ၤဟးလၢဒ်သိး အိၣ်အသီ 30 စုအမဲာ်ညါန့ၣ်နီၤ နမ့ၢ်တီထီၣ် visa န့ၣ် နဘၣ်ပာ်ဖျါထီၣ်ဝဲဒၣ် ပှၤလၢနကက့ၤအိၣ်လၢယိၤကီၢ်တဂၤန့ၣ် အကွဲးမုာ်နၤလံနီၤ, လံာ်ကွဲးမုာ် invitation ဒၣ်ဝဲ, တၢ်ဝဲန့ၣ် နကစၢ်ကွဲးထီၣ်သ့လီၤမ့ၢ်ဧါ လၢကလၤဝါကျိာ်န့ၣ် တစဲးမှဲ, မ့ၢ်ဝံၤန့ၣ်နီၤ နကဘၣ်မၤန့ၢ်ဒၣ်ပှၤတဂၤန့ၣ် အ address အ phone နီၣ်ဂံၢ် အမံၤ ID ဒၣ်ဝဲလၢနကဘၣ်တီထီၣ်ဃုာ်ဝဲဒၣ်ဒီးန visa မ့ၢ်ဧါနီၤ. ဒီးနမ့ၢ်က့ၤအိၣ်လၢအသီ 30 စုအလီၢ်ခံဒၣ်လဲာ်န့ၣ် နမ့ၢ်က့ၤတုၤလၢကဘီယူၤပျီန့ၣ် ပှၤသံကွၢ်နၤစ့ၢ်နီၤ, ဘျီခီန့ၣ် နကက့ၤအိၣ်ဖဲလဲၣ် နကလဲၤဖဲလဲၣ်က့ၤဖဲလဲၣ် မၤမတၤဒ်လဲၣ် တၢ်သ့ၣ်တဖၣ်န့ၣ် နမ့ၢ်စံးဆၢဘျ့ဘျ့ဆှီဆှီန့ၣ် တၢ်ကီတအိၣ်ဘၣ်နီၤ. အိၣ်ယက့ၤ ယဟဲက့ၤဟးလိာ်ကွဲ ယကဟးလိာ်ကွဲ ယကက့ၤဝဲဒၣ်လၢ hotel ဝဲအံၤဧါ လၢတၢ်လီၢ်ဝဲအံၤဧါ ဝ့ၤဝဲအံၤဧါ တဲပျးန့ၣ် အ့ၣ်စ့လီၤနီၤ, တၢ်ကီတအိၣ်နီတမံၤဘၣ်နီၤ. ဒီးအဝဲန့ၣ်မ့ၢ်ဒၣ်တၢ်သ့ၣ်တဖၣ်နီၤ, အဃိန့ၣ် တၢ်ဂၤလၢမ့ၢ်အိၣ်ဒ်န့ၣ်နီၤ အဝဲန့ၣ် သု ဟ့ၣ်ကူၣ်ဟ့ၣ်ဖးလိာ်သးနီၤ, ကွဲးလီၤလၢ comment ပူၤမ့ၢ်နီၤ, ဘၣ်မနုၤဃိ တၢ်လၢယသ့ၣ်ညါဒီး သုတသ့ၣ်ညါကအိၣ်, တၢ်လၢသုသ့ၣ်ညါဒီး ယတသ့ၣ်ညါကအိၣ်အဃိန့ၣ် that's why we do live streaming to share each other ideas မ့ၢ်ဧါနီၤ. အဃိန့ၣ်နီၤ you're welcome, thanks for sharing. ဖီထူ clue say နီၤ please talk about what are you allowed to take on plane and not allowed to take on plane နီၤ. တၢ်လၢနက့ၤကၠီၣ်သ့န့ၣ်နီၤ, နက့ၤကၠီၣ်တၢ်န့ၣ် ဒ်သိးကျိၣ်စ့န့ၣ် ကဘၣ်မ့ၢ်ဝဲဒၣ် ဆံးလဲၣ် ဘၣ်ယၤ တကလး မ့ၢ်အါန့ၣ်တကလးန့ၣ် နကဘၣ်လဲၤ declare ဝဲဒၣ်မ့ၢ်နီၤ, စံးတၢ်န့ၣ် နကဘၣ်လဲၤတီၣ်ဖျါထီၣ်ဝဲဒၣ်လၢ custom မ့ၢ်နီၤ. ညီနုၢ်န့ၣ် ကၠီၣ်ဝဲဒၣ်ယဲၢ်မၢနီၤ, နာ်က့တၢ်လၢနက့ၤဟးလၢကဘီယူၤန့ၣ် နကၠီၣ်ဝဲဒၣ်ဒ်သိး တၢ်စုဆူၣ် ဒ်သိးဒီသ့ၣ်ဧါ တၢ်စုကဝဲၤသ့ၣ်ဧါ ကန့ၣ်သ့ၣ်မတၤသ့ၣ်တသ့ဘၣ်မ့ၢ်နီၤ. နမ့ၢ်ကၠီၣ်ဝဲဒၣ် computer န့ၣ် အဝဲမၢဝဲဒၣ်နထုးထီၣ်ကွံာ်ဝဲဒၣ် battery ကန့ၣ်သ့ၣ်သ့နီၤ. အဃိန့ၣ် ညီနုၢ်န့ၣ် computer သ့ၣ် ဆံဆံဖိဝံလၢထၢၣ်ပူၤချၢနီၤ, camera ဖိတၢ်ဖိတၢ်လၢအအိၣ်ဒီး battery ဒူၣ်မ့ၢ်နီၤ, နဘၣ်ဝံလၢထၢၣ်ပူၤချၢပူၤကန့ၣ်ဒၣ်ဝဲ ဒီး တၢ်အဂၤန့ၣ် တၢ်လၢ မ့မ့ၢ် တၢ်ဂုၤအဂၤလီၤဆီ ယတသ့ၣ်ညါဘၣ် မနုၤဃိ ယတကၠီၣ်ကြီနါစိၤ အဂၤတမံၤန့ၣ်နီၤ, ကဲသုမ့ၢ်က့ၤလီၤလၢယိၤကီၢ်န့ၣ် သုအဲၣ်ဒိးက့ၤကၠီၣ်ဝဲဒၣ်ဆ့ကူဆ့ကၤသ့ၣ် ဒီဒူၣ်သုကက့ၤဟ့ၣ်ပှၤညီ ပလီၢ်သုသးနီၤ. Why? Because နပှ့ၤဝဲဒၣ်ကဘီယူၤလၢမးန့ၣ် အဝဲ allow နၤလၢထၢၣ်န့ၣ် အကံလိဖီခိၣ်ဧါမ့ၢ်ဧါနီၤ, အကံလိဆံးအါလဲၣ် အဖီဆံးအါလဲၣ်မ့ၢ်ဧါနီၤ, မ့ၢ်တလၢန့ၣ် အဝဲန့ၣ်န့ၣ် နဘၣ်ဟ့ၣ်အါထီၣ်ဝဲဒၣ်လၢအပီၢ်ညါမ့ၢ်ဧါ, အဃိန့ၣ် နမ့ၢ်က့ၤကၠီၣ်ဝဲဒၣ်ထၢၣ်လၢ အဃၢဝဲဒၣ်ဒီး ပတဲတၢ်လဲၣ် အါဒိၣ်န့ၢ်ဒံးတၢ်အံၤပနီၣ် နဘၣ်ဟ့ၣ်စ့န့ၣ် အါထီၣ်လီၤမ့ၢ်နီၤ. အဃိသတးန့ၣ် နမ့ၢ်ကက့ၤကၠီၣ်တၢ်န့ၣ်စ့ၢ်ကီးန့ၣ် ဆဲးကွၢ်ဆိဒီး အဝဲန့ၣ် ပလီၢ်စ့ၢ်ကီးသး ပက့ၤတဘျီန့ၣ် လံလံဧါ လံလံ ပှၤမၢက့ၤကၠီၣ်ဆ့ကၤဒီဒူၣ်အီၤန့ၣ် လၢာ်ညါ ဘၣ်ဟ့ၣ်လီၤယါစ့န့ၣ် ဘူးထီၣ်ဘးလၢယဲၢ်ဘီၣ်ညါလၢစ့ dollar မ့ၢ်နီၤ. အဃိသတးန့ၣ် it's not worth it မ့ၢ်ဧါနီၤ. စ့ကလိနက့ၤကၠီၣ်ဝဲဒၣ်တဖျၢၣ်ခံဖျၢၣ် ဆ့ကၤလီၢ်လံၤလၢကလီၤလိာ်ညါစ့ dollar ယဲၢ်ပီၣ်ဒ်န့ၣ် နပာ်ဃာ်န့ၣ် စ့ခါန့ၣ် နက့ၤပှ့ၤဆ့ကၤသီလၢယိၤကီၢ်မၤသးမ့ၢ်ဧါနီၤ. အဃိသတးန့ၣ် တလိၣ်အထၢတၢ်ကူတၢ်ကၤသ့ၣ်လၢကက့ၤကၠီၣ် နက့ၤကၠီၣ်န့ၣ် မ့ၢ်န့ၢ်န့ၣ် အါကတၢၢ်န့ၣ် ထၢအပိတဖျၢၣ်လီၤမ့ၢ်နီၤ. နက့ၤကၠီၣ်အါန့ၢ်န့ၣ် နဘၣ်ဟ့ၣ်စ့အါဝဲန့ၣ်န့ၣ်နီၤ တကဲလိာ်သးဘၣ်မ့ၢ်နီၤ. Hello, I miss you, aunt. ကဲထီၣ်မုၢ်ဂၤလံနီၤ တဘျီညါ. Buy with insurance is the best ideas နီၤ. Yes, yes နီၤ, the best idea မ့ၢ်နီၤ. အဝဲန့ၣ် နမ့ၢ်ပှ့ၤလၢ insurance ဒီး နစ့က နဘၣ်ဟ့ၣ်အါထီၣ်တစဲးလီၤ. တၢ်မ့ၢ်လိၣ်မ့ၢ်လဲၣ်ဒီး ဒ်သိးမုၢ်ကၢနီၤ နတ show ဝဲဒၣ်နစ့ခဲလၢာ်ဘၣ်မ့ၢ်နီၤ. Make sure don't buy cheap flight or through travel agency. Try your best to buy from airline directly နီၤ. အဝဲန့ၣ် နပှ့ၤ ညိၣ်နံၤန့ၣ်ဒ်န့ၣ် mostly န့ၣ် အဝဲန့ၣ် နပှ့ၤလၢ travel agency န့ၣ်ဂ့ၤလီၤမ့ၢ်နီၤ, ဒ်သိး CheapOair သ့ၣ်မတၤသ့ၣ်နီၤ, the important things န့ၣ်နီၤ, ဒ်သိးနကဘၣ်မ့ၢ်ဝဲဒၣ် legitimate မ့ၢ်နီၤ, ဒ်သိး agency လၢညီနုၢ် ဒ်သိး famous လၢပှၤသ့ၣ်ညါညီနုၢ်သ့ၣ်တဖၣ်ဒီး န track က့ၤအီၤညီကန့ၣ်မ့ၢ်နီၤ, ပလီၢ်စ့ၢ်ကီးသးလၢ scammer သ့ၣ်ကအိၣ်စ့ၢ်ကီးဝဲဒၣ်နီၤ, အဃိန့ၣ် နမ့ၢ်နုာ်လီၤပှ့ၤဝဲဒၣ် ticket သ့ၣ်န့ၣ် website သ့ၣ်န့ၣ် မၤလီၤတံၢ်ဝဲဒၣ်လၢအကဲဒၣ် legitimate နီၤ, မၤလီၤတံၢ်ဝဲဒၣ်လၢအကဲဝဲဒၣ်အမ့ၢ်အတီကန့ၣ်မ့ၢ်နီၤ, ဘၣ်မနုၤဃိ အါတက့ၢ်န့ၣ် ticket န့ၣ် လၢ agency ပှၤဆါဝဲဒၣ်လၢ agency န့ၣ် န compare ဝဲဒၣ် price န့ၣ်ညီကဲမ့ၢ်နီၤ, it's easy to compare the price and also like cheaper နီၤ, အဝဲန့ၣ် ခီဖျိလၢ agency ဒုးန့ၣ် အဝဲ compete လိာ်သးအဃိမ့ၢ်နီၤ. I buy and go the same time, it cost me $1,937. That's not too bad, huh? Good night, သရၣ်မုၣ်, miss you so much. Miss your news. I know နီၤ, နတထံၣ်ယၤထီၣ်မၤတၢ်ကစီၣ်အဖးယံာ်လံနီၤ, ယအိၣ်ဒီးတၢ်ဂ့ၢ်မ့ၢ်နီၤ, why I'll tell you, okay? Some of those people are very crazy and lazy to talk the same time. ပှၤတနီၤနီၤ ပဝဲန့ၣ် ပကဲပှၤကညီန့ၣ် တတဲပှၤဂၤဘၣ်မ့ၢ်နီၤ, ညီနုၢ်လၢယကစၢ်စ့ၢ်ကီးန့ၣ် ပတကတဲာ်ကတီၤတၢ်ဘၣ်, တၢ်ခံသၢန့ၣ် ပမိၣ်သးလၢ perfect လီၤ, မ့ၢ်ဝံၤန့ၣ် ပဟးမၢပှၤန့ၣ် တၢ်မ့ၢ်လီၤတူာ်လီၤကာ်န့ၣ် ပအ့ၣ်ကၠိအ့န့ၢ်ပှၤညီလီၤ. ဘၣ်ဆၣ်ဒီးန့ၣ် we have to know နီၤ, ပကစၢ်ဒၣ်ဝဲန့ၣ် ဘၣ်ကတဲာ်ကတီၤသးနီၤ, ပကဘၣ် take in consideration နီၤ, စံးတၢ်န့ၣ် ပကဘၣ်ဆိကမိၣ်ဝဲဒၣ်တၢ်ဝးဝး, okay ယတီဒီး visa ဝဲဒ်တၢ်တလါဒ်မ့ၢ်တံာ်တာ်ယံာ်ဒ်တၢ်ကီတၢ်ခဲကဲကဲထီၣ်ကန့ၣ်နီၤ, ဘၣ်မနုၤဃိလဲၣ် why နီၤ, everybody try their best, but you know တဘျီခီန့ၣ် ကဲထီၣ်သ့လီၤမ့ၢ်ဧါနီၤ. Visa scam me. I have to buy flight ticket two times. Really? That's awful. That shirt looks so good. တၢ်တဘ့ၣ်န့ၣ်နီၤ, ဒ့မုၢ်ဂၤန့ၣ် ဟ့ၣ် present ဝဲဒၣ်ယၤလၢ birthday နီၤ, ပှၤ birthday ပတဟ့ၣ် present ပှၤညီတၢ် ပှၤဟ့ၣ်ဆလိဘၣ်. How long and how long it take to apply for visa and what problem can occur and how long it take after resubmit paperwork နီၤ. န resubmit paperwork န့ၣ်နီၤ, အဝဲန့ၣ် ညီနုၢ်န့ၣ် အတဲဝဲဒၣ်လၢ 5 သီနာ်က့, မ့ၢ်တုၤဝဲဒၣ်လၢ ဒ်သိးဆၢကတီၢ်ခဲအံၤန့ၣ် ပှၤက့ၤလီၤအါန့ၣ် တဘျီခီန့ၣ် တံာ်တာ်တုၤလၢ 15 သီမ့ၢ်ဧါနီၤ. အဃိသတးန့ၣ် ဒီပုၢ်ဝဲၢ်နဘၣ်ဆိကမိၣ်က့ၤနီၤ, ပှၤလၢ apply visa သ့ၣ်တဖၣ်န့ၣ် ပှၤမ့ၢ်တဲဒၣ်ကယဲၢ်လၢညီနုၢ်တံာ်တာ် 2 နွံန့ၣ် မ့ၢ်အါတက့ၢ်တံာ်တာ် 2 နွံ, ဘၣ်ဆၣ်ဒီးနဆိကမိၣ်စ့ၢ်ကီးနီၤ, ပှၤတီထီၣ်န့ၢ်နၤဝံၤလံ information န့ၣ် ပှၤဃ့ထီၣ်န့ၣ် ပှၤတီထီၣ်ကဒါက့ၤဝဲ, ဘၣ်ဆၣ်ဒီးမ့ၢ်တံာ်တာ် 15 သီညါန့ၣ် နဆိကမိၣ်စ့ၢ်ကီးမ့ၢ်နီၤ, တလါမးန့ၣ် အိၣ်အသီ 30 လီၤ. အဃိသတးန့ၣ် တလၢဘၣ်ထံၣ်ဧါ, အဃိန့ၣ် အစှၤကတၢၢ်န့ၣ် 2 နွံမ့ၢ်နီၤ, 2 weeks, sorry, 2 months နီၤ, အဝဲန့ၣ် apply ဆိဝဲဒၣ်မ့ၢ်နီၤ. Visa problem too. Okay, နီၤ, we did နီၤ, okay. Three tigers, I feel so good. Ew, ဘၣ်အသံ, ဘၣ်အသံ, နမၤယၤပိာ်မတၢ်ဂၤညါကစၢ်, နက့ၤစံးကွၢ်ဝဲနသးယၤဟါ, နဖျိးဂၤဝဲန့ၣ် တၢ်ဒီသဒၢက့ၤဟါ. How much direction fly USA to Thailand နီၤ? ညီနုၢ်န့ၣ်မ့ၢ်နီၤ, တမၢယဲၢ်ပီၢ်ဒီး အဝဲန့ၣ် သၢမၢအဘၢၣ်စၢၤ, ဘၣ်ဆၣ်ဒီး depend on what time မ့ၢ်ဧါနီၤ. ဘၣ်မနုၤဃိလဲၣ် ကဘီယူၤလဲၤမးန့ၣ် ပှၤတဲနၤလၢ ကဘီယူၤလဲၤမးလၢယိၤကီၢ်ဒီး တမၢခံမၢကန့ၣ် လီၤတံၢ်လီၤဆဲးတသ့ဘၣ်. ဘၣ်မနုၤဃိလဲၣ် တၢ်မုၢ်နံၤမုၢ်သီတၢ်ဆၢကတီၢ်လၢနပှ့ၤအဖီခိၣ်န့ၣ် အပှ့ၤဒၣ်ဝဲန့ၣ် ထီၣ်လီၤဝဲဒၣ်နီၤ. တနံၤညါအံၤန့ၣ် နဆဲးကွၢ်ဒၣ် အဝဲန့ၣ် ကမ့ၢ်တမၢယဲၢ်ပီၢ်ဒီးနတပှ့ၤဘၣ်, ခဲမုၢ်ဆ့ၣ်အီၤန့ၣ် ပှၤပှ့ၤအါပှ့ၤအါန့ၣ် နဆဲးကွၢ်အံၤလီၢ်ခံတသီန့ၣ် ထီၣ်တုၤဝဲဒၣ်လၢသၢမၢသ့ၣ် ကန့ၣ်ကဲထီၣ်သ့မ့ၢ်နီၤ. အဃိန့ၣ် it depend on the time နီၤ, the date နီၤ, လၢနပှ့ၤဝဲဒၣ်န့ၣ်. I have one question. I want to go visit Thailand 45 days. Do I have to do visa? Some people say they need, but my one friend go, she didn't need to visa. Yes, you do နီၤ. If you look at the website, the Thai embassy website, it's recommended if you plan on staying in Thailand more than 30 days, you should apply visa နီၤ, just to be safe မ့ၢ်ဧါနီၤ. ဘၣ်မနုၤဃိလဲၣ် ပှၤလၢအက့ၤဝဲဒၣ် တၢ်ဂ့ၢ်ကီတကဲထီၣ်ဘၣ်အိၣ်အသိးန့ၣ် ပှၤတနီၤနီၤက့ၤဒီး ပှၤမၢဟဲက့ၤဝဲဒၣ်အိၣ်မ့ၢ်ဧါ. အဃိသတးန့ၣ် if you prepare now, it's better for you, right? အဃိန့ၣ် တလိၣ်လၢနဘၣ်ကိၢ်ဘၣ်ဂီၤဘၣ်မ့ၢ်ဧါနီၤ. You don't have to worry and, you know, နတလိၣ်ဘၣ်ကိၢ်ဘၣ်ဂီၤဘၣ်မ့ၢ်နီၤ. နမ့ၢ်တတီထီၣ်ဒီး နလိၣ်ဘၣ်ကိၢ်ဘၣ်ဂီၤမ့ၢ်ဧါနီၤ. အဃိသတးန့ၣ် if you plan on staying in Thailand more than 45 days, apply visa, apply visa, and in order to apply your visa, you will need your bank statement, ယ valid passport, flight information, invitation letter from Thailand, and the person that will host you, the name, phone number, address, stuff like that, okay? How about chocolate? What's chocolate? Are you allowed to take extra phone battery? ယဆိကမိၣ်နက့ၤကၠီၤ extra phone battery န့ၣ်လီၤ တဖျၢၣ်ခံဖျၢၣ်နီၤ. ယက့ၤခါန့ၣ် ယက့ၤကၠီၤဝဲဒၣ် power bank, ယက့ၤကၠီၤဝဲဒၣ်မၤဘလူးခံခိၣ်နီၤ, easy လီၤမး, it's no problem မးနီၤ. And also lotion because of their time travel. Lotion. အဝဲန့ၣ် တၢ်ဂၢၢ်ဧါ ဝဲန့ၣ် မ့မ့ၢ်ဝဲ, နမ့ၢ်က့ၤန့ၣ် အဒီပုၢ်ဝဲၢ်နီၤ, နက့ၤကၠီၤဝဲဒၣ် အမဲရကၤတၢ်ဖိတၢ်လံၤန့ၣ် ဂ့ၤကတၢၢ်လီၤ sun cream lotion န့ၣ်နီၤ. ဘၣ်မနုၤဃိလဲၣ် အမဲရကၤ product န့ၣ် ဂ့ၤဒိၣ်န့ၢ်ဒံး Thailand ဒံး, အမဲရကၤ product လၢ Walmart န့ၣ်ယါ ဂ့ၤဒိၣ်န့ၢ်ဒံး product လၢ ယိၤကီၢ်ဆၣ်လၢအစ့မ့ၢ်သ့ၣ်တဖၣ်ဒံး. အဃိသတးန့ၣ် ဒီပုၢ်ဝဲၢ်နီၤ, တၢ်ကူတၢ်ကၤသ့ၣ်န့ၣ်ယါ if you like shopping နီၤ, အဝဲန့ၣ် Bangkok န့ၣ်ယါနီၤ, နမ့ၢ်လဲၤလၢ ဆိုင် တနီၤနီၤဒ်ဆိကမိၣ် quality ဂ့ၤဆဲန့ၣ် အပှ့ၤတလီၤဆီန့ၣ်ဖဲဘၣ်. နမ့ၢ်လဲၤပှ့ၤလီၤတၢ်လၢအဝဲန့ၣ် ပတုာ်မီမနုၤမတၤဒ်န့ၣ် they have no quality နီၤ. တၢ်ဒ်န့ၣ် တၢ်လၢယိၤကီၢ်တၢ်ဖိတၢ်လံၤန့ၣ် အ quality တအိၣ်ဘၣ်လၢပှၤအမဲရကၤဖိအဂီၢ်မ့ၢ်နီၤ. ဘၣ်မနုၤဃိလဲၣ် ကမ့ၢ်ဒၣ်လီၤဒ်သိးပှၤအိၣ်လၢကီၢ်ပယီၤဟဲထီၣ်ပှ့ၤဝဲဒ် yes, the fashion နီၤ, the best blah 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 ဘၣ်ဆၣ်ဒီး ယပှ့ၤဝံၤလံဆ့ကၤန့ၣ် က့ၤကၠီၤလၢပနရှုသ့ၣ် တဘျီန့ၣ် ဟးဂီၤဝဲန့ၣ် အဝဲန့ၣ် အညၣ်သ့ၣ်တဂ့ၤဘၣ်, quality တအိၣ်ဘၣ်နီၤ. အဃိသတးန့ၣ် America has everything, you don't have to waste money, you know, shopping is for fun နီၤ. နမ့ၢ်အဲၣ်ဒိးလဲၤ shopping သ့ၣ်န့ၣ် just for fun မ့ၢ်ဧါနီၤ, တလိၣ်ပှ့ၤဒီဒူၣ်ဒီထၢလၢကဟဲက့ၤကၠီၤကၤဖဲအံၤ, ယဟဲက့ၤပှ့ၤယိၤကီၢ်ဆ့ကူဆ့ကၤသ့ၣ် ကၤမးတမုာ်ဘၣ်နထံၣ်ဧါနီၤ. အဃိသတးန့ၣ် အမဲရကၤန့ၣ် တၢ်ဖိတၢ်လံၤဂ့ၤဒီဒူၣ်နီၤ, တလိၣ်ပပှ့ၤလၢဂီၤစ့လၢဖဲန့ၣ်ဘၣ်. မ့မ့ၢ်လၢပှၤကညီတၢ်ကူတၢ်ကၤကန့ၣ်သ့ၣ်အီၤဒ်န့ၣ်ဂ့ၤမး မ့ၢ်ဧါနီၤ. About disability people, they can travel, yes နီၤ. မ့မ့ၢ် disability န့ၣ် နကဘၣ် request န့ၢ်ဝဲဒၣ် service နီၤ. ဒီးနမ့ၢ်က့ၤဒီး disability န့ၣ် မုာ်ကတၢၢ်လီၤနီၤ, ပှၤလဲၤဆှၢဆိကတၢၢ်အီၤနီၤ, ဒ်သိး မ့ၢ်လဲၤ check in သ့ၣ်မနုၤသ့ၣ်ဒီး ဟးပိာ်အခံအီၤဒီး ပှၤမၤန့ၢ်နၤဆိကတၢၢ်လီၤနီၤ. အဃိသတးန့ၣ် yes, you have to request မ့ၢ်နီၤ. Some people take over the size of perfume. ဆိကမိၣ်အဝဲန့ၣ် နမ့ၢ်က့ၤကၠီၤဝဲဒၣ်ဒ်သိး perfume သ့ၣ် နမ့ၢ်က့ၤကၠီၤဝဲဒၣ်တၢ်လၢအကဲ liquid သ့ၣ်န့ၣ် ကဘၣ်မ့ၢ်ဒၣ် brand new လၢအပံးဃာ်သးလီၤမ့ၢ်နီၤ. မ့မ့ၢ်ဒၣ်လၢအအိးထီၣ်သးန့ၣ် ပှၤတၢၢ်ဝံၤဒၣ်သ့, ဘၣ်မနုၤဃိလဲၣ် တၢ်ဘၣ်ယိၣ်လၢအဝဲန့ၣ် drug သ့ၣ်မတၤသ့ၣ်ကပာ်ဘၣ်ဖုးမ့ၢ်နီၤ. Can you bring hot Cheetos? You can. က့ၤကၠီၤ hot Cheetos န့ၣ် I need the non-stop flight US to Thailand. Non-stop flight န့ၣ် နဘၣ်ဆဲးကွၢ်မ့ၢ်နီၤ, နဘၣ်ဆဲးကွၢ်ဆိနီၤ. ယၤယမ့ၢ်က့ၤန့ၣ် အစှၤကတၢၢ်န့ၣ် ယဃုဝဲဒၣ်လၢ အါတက့ၢ် non-stop န့ၣ် တအိၣ်ဘၣ်နာ်က့ one stop at least နီၤ. ညီနုၢ်န့ၣ် က့ၤကၠီလီၤလၢထံကီၢ်တဘ့ၣ်ဒီး က့ၤစဲးက့ၤကၠါန့ၣ်လီၤမ့ၢ်, ဘၣ်မနုၤဃိ ကဘီယူၤဘၣ်ဘိလီၤအသိက့မ့ၢ်ဧါနီၤ. ကဘီယူၤတဘိလီၤအသိဘၣ်န့ၣ် ကလဲၤဆံၣ်ဆါန့ၣ်လၢကဘီယူၤစဲးပူၤဧါ. 1 year in Thailand. ယဆိကမိၣ်နမ့ၢ်ကအဲၣ်ဒိးက့ၤအိၣ်လၢ 1 year in Thailand နဘၣ် apply ဒၣ် visa လီၤဆီတခါမ့ၢ် ဒ်သိး work visa နီၤ. မ့မ့ၢ်ဝဲဒၣ်လၢအဝဲန့ၣ် tourist visa န့ၣ် န apply လၢတနံၣ်ဂီၤကန့ၢ်ဧါ တသ့ၣ်ညါဘၣ် တၢ်ခါန့ၣ်အီၤဒ်န့ၣ် I never apply နီၤ for 1 year, so နာ်က့နကိးဝဲဒၣ် embassy သ့နီၤ. နမၤဒၣ်ကလဲၣ်န့ၣ်နီၤ, နမ့ၢ်အဲၣ်ဒိးက့ၤအိၣ်တနံၣ်အဃုလၢကလဲၣ်န့ၣ် နမ့ၢ်အဲၣ်ဒိးသ့ၣ်ညါန့ၣ် နကိးဝဲဒၣ် ယိၤ embassy လၢအအိၣ်ဝဲဒၣ် အမီၤသီရူလၢအအိၣ်လၢအမဲရကၤပူၤ နသံကွၢ်အီၤသ့လီၤ. ယအဲၣ်ဒိးက့ၤအိၣ်ဝဲဒၣ်ဃုလါတနံၣ် ယဘၣ်မၤကလဲၣ် အဝဲသ့ၣ်ကတဲပျးနၤလီၤမ့ၢ်နီၤ. Okay. Alright နီၤ, ဒီပုၢ်ဝဲၢ်အဝဲအံၤန့ၣ် ကမ့ၢ်ဝဲဒၣ်ပှဲၤအံၤ ဘၣ်ဃးဝဲဒၣ်လၢတၢ်က့ၤဟးဝဲဒၣ်လၢယိၤကီၢ်တၢ်သံကွၢ်မ့ၢ်အိၣ်ဒ်န့ၣ်နီၤ comment လီၤဝဲဒၣ်လၢဖဲအံၤ, ဒီးယကလဲၤဒၣ်ဆူညါတခါန့ၣ်နီၤ ယအဲၣ်ဒိးတဲပျးစဲးလၢဘၣ်မနုၤဃိလၢတၢ်ကစီၣ်ဒဝဲန့ၣ် တဟဲထီၣ်ဘၣ်လဲၣ်နီၤ. အဃိန့ၣ် အိၣ်ခိးဒိကနၣ်စ့ၢ်ကီးနီၤ, တၢ်ဘျုးနီၤ, ယွၤဆိၣ်ဂ့ၤသုကိးဒံးနီၢ်ဂၤဒဲး share ဝဲဒၣ် information ဝဲအံၤနီၤ, ဒ်သိးက benefit ဝဲဒၣ်ပှၤအဂၤမ့ၢ်နီၤ. I mean, we are allowed to take chocolate. Yes, yes, you are. You can take chocolate, you can take snacks နီၤ, နက့ၤကၠီၣ်န့ၣ်သ့လီၤမ့ၢ်. တမံၤန့ၣ် နမ့ၢ်အဲၣ်ဒိးက့ၤကၠီၣ်တၢ်ဖိတၢ်လံၤဒီဒူၣ်အီၤဒ်န့ၣ်နီၤ, DHL အိၣ် ဆှၢလီၤဆိပာ်နီၤ, ဘျီဒ်န့ၣ် နက့ၤတစဲးတမှဲၤန့ၣ် က့ၤကၠီၣ်န့ၣ်လီၤ. Chocolate ကိးဖိနီၢ်ဖိ ကသံၣ်ကသီဖိတစဲးတမှဲၤန့ၣ် it's okay နီၤ, တမံၤလၢနက့ၤကၠီၣ်ဒီဖးကန့ၣ်ဘၣ်န့ၣ် နက့ၤကၠီၣ်သ့လီၤတၢ်ဒ်န့ၣ်. Alright, share so everybody